ဂီၤနံၤ ဟါနၤလၢအဂ့ၤလီၤ ပှၤကလုာ် ကီၢ်ချၢကီၢ်ပူၤ သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲအီၣ်ကုၢ်အီပှဲၤ အိၣ်ကၢၢ်ခိၣ်အိၣ်ဃိအိၣ်ဖှီၣ်န့ၣ် မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတဟါညါအံၤန့ၣ် တမ့ၢ်တၢ်ကစီၣ်ဘၣ်နီၤ ဘၣ်ထွဲလၢ ကစၢ်အရာဇဝင်အီၤ တၢ်ဘါသမုၣ်တၢ်ကိးအီၣ်တၢ်ကဲဖိကဲဖိနၤ, မ့ၢ်ဒ်တၢ်ခုၣ်ဒီးတၢ်ကိၢ်, မ့ၢ်ယီၤန့ၣ် တၢ်ခုၣ်ဘီဘီတၢ်ကိၢ်ဘီဘီအဃိန့ၣ်မး, ကဲလၢတၢ်ဘါသမုၣ်တၢ်ကိးအီၣ်တၢ်ကဲဖိကဲဖိ. အဃိန့ၣ် တဟါညါအံၤန့ၣ် ဒီးယကတဲထွဲစ့ၢ်ကီး ထံဂ့ၢ်ကီၢ်ဂ့ၢ် လၢအနါစ့တကဲးနီၤ, ယထံၣ်ဘၣ် ပှၤမၤဝဲဒၣ်အ birthday, ပှၤမၤန့ၢ်အဖိ birthday နီၤ, မ့မ့ၢ်ယၤတဂၤန့ၣ် မ့ၢ်ယအိၣ်ဖျဲၣ်ဒၣ်အလါမတၤ ယတသ့ၣ်ညါဘၣ်, ယအိၣ်ဖျဲၣ်ဒၣ်အနံၣ်မတၤ ယတသ့ၣ်ညါဘၣ်. ယၤအံၤဃီမးဒၣ် ယဟဲမၤတၢ်ပၢၢ်ဆၢန့ၣ် လၢယသးအိၣ် 14 နံၣ်န့ၣ် 15 နံၣ်န့ၣ်, စးထီၣ်ကမၤလၢစံၣ်ဒီးလၢဟံၣ်န့ၣ် စးထီၣ်ဟးဒီးလၢသဝီပူၤန့ၣ် က့ၤတုၤဘၣ်သဝီနီတဘျီဘၣ်, ထံၣ်လိာ်သးဒီး မိၢ်ဒီးပၢ်ဒီးဒီပုၢ်ဝဲၢ်နီတဘျီဘၣ်. မ့မ့ၢ်ယပုၢ်လၢယိၤကီၢ်ရ့ၣ်ယထံၣ်ဘၣ်ယၤ, မ့မ့ၢ်ယပုၢ်လၢကီၢ်ပယီၤ ခီန့ၣ် ယတထံၣ်ဘၣ်နီတဘျီဘၣ်. အဃိန့ၣ် ယၤအံၤန့ၣ် ယသးအိၣ်ပှဲၤနံၣ် ယတသ့ၣ်ညါဘၣ်. ယအိၣ်ဖျဲၣ်ဒီးလါမတၤလဲၣ် ယတသ့ၣ်ညါဘၣ်. ဒီးယကမၤယ birthday တဘျီန့ၣ် ယကမၤ birthday လၢ လါမတၤ ယတသ့ၣ်ညါ, ဒီးယသးနံၣ်အီၤဒီး ယတသ့ၣ်ညါ, တၢ်ကီတၢ်ခဲန့ၣ်တခါန့ၣ်. အဃိန့ၣ် ဖဲတဲဒၣ်တၢ်လၢကါပူၤမၤသး တၢ်ဘှ့ၣ်တၢ်ဘှီးတကဲးမး, မ့ၢ်တဲဒၣ်လၢဟံၣ်အီၤပှၤ လံၤဒီးကွၢ်လၢန့ၣ်သီၣ်လၢန့ၣ်လံၤကိၢ် ကွၢ်ဂ့ၤဂ့ၤအသီၣ်, အဃိန့ၣ် ဟဲတဲတၢ်လၢကါပူၤန့ၣ်မၤသး ပကတဲလၢတၢ်ဘံၣ်တၢ်ဘၢန့ၣ်ဒီး ကလံၤကလီဒီး ဘံၣ်ဘၢန့ၣ်တကဲးနီၤ. အဃိန့ၣ် ယၤအံၤန့ၣ် ယသးနံၣ်အိၣ်ပှဲၤနံၣ်ဒီး ပှၤစးကွၢ်ယတသ့ၣ်ညါဘၣ်. ယအိၣ်ဖျဲၣ်လါမတၤလဲၣ် ယတသ့ၣ်ညါဘၣ်. အဃိန့ၣ် ယသးနံၣ်န့ၣ် ဟးထီၣ်ပကိးဒီးနါစိၤလီၤ. ဒီး တၢ်စးထီၣ်လၢဒၣ်ယဟဲမၤတၢ်ပၢၢ်ဆၢဒီး တုၤခဲနံၣ်န့ၣ် ယတထံၣ်လၢဒီပုၢ်ဒီဝဲၢ်, ယထံၣ်ထဲယပုၢ်လီၤဒီး ယဝဲၢ်ဟီတအိၣ်လီၤဒီး ယကစးကွၢ်လၢယဝဲၢ်ဒီးယဝဲၢ်တအိၣ်. အဃိန့ၣ် တချုးလၢယဟဲဒံးဆူ ကီၢ်ချၢဒံးဘၣ်န့ၣ် ယပၢ်ဟဲအိၣ်သကိးယၤ, ယပၢ်ဟဲအိၣ်သကိးယၤဝံၤ ပှၤဂၤဟဲဝံၤ ယဘၣ်ကွၢ်လၢကသးထီၣ်ကသးလီၤဒီး ယပၢ်န့ၣ် အဝဲသိဝဲတၢ်မူၤတၢ်ဘှီးနီၤ, ယပၢ်န့ၣ်သိဝဲတၢ်မူၤတၢ်ဘှီး ဘၣ်ဃးလၢ သဲးဒံး ရှ့ဆီဒံး ညါဖီမး, အဝဲလၢကသံၣ်ဃ့ဟး, မ့ၢ်ဝံၤဒီး ဘံၣ် ဘဲ ဘဲစၢ်ယွဲၢ်ကရၢန့ၣ်မး, လၢတကဲးခီန့ၣ် အါတက့ၢ်ထဲဒၣ် ဘဲစၢ်ယွဲၢ်ဒီး ဒီးအဃိန့ၣ် တမံၤတမံၤခီန့ၣ် ယကတဲဒ်လဲၣ်န့ၣ် ပှၤကွၢ်ယတၢ်ကစီၣ်တဲတနီၤတသီၣ်ဘၣ် ဟဲ comment လၢယၤလၢဒၣ် လၢပှၤကညီကျိာ်ဟဲတဲဝဲဒီး လၢပယီၤကျိာ်ဒီးအသးမကါ, ဒီးဝဲဂၤဒီးအကလုာ်တသီၣ်ဒီး ယကနၣ်ဒီး ယကနၣ်ကီ ယကလုာ်အကလုာ်သီမလဲၣ်, ဒီးသုဝဲသ့ၣ်ကနၣ်ကီအကလုာ်တသီၣ်ဘၣ် ယဒွးကတဘၣ်လဲၣ်န့ၣ်, ယကမၤဒီးကွၢ်ဒီးတဟါတဘ့ၣ်ကဒီး, အဃိန့ၣ် ယပၢ်န့ၣ် အဝဲမ့ၢ်ပှၤလၢအသိတၢ်မူၤတၢ်ဘှီးတဂၤလီၤ. ဒီးအဝဲတချုးလၢယဟဲဆူကီၢ်ချၢဒီး အဝဲဟဲအိၣ်သကိးယၤ, ဟဲအိၣ်သကိးယၤထံၣ် ဟဲတုၤထံၣ် တအီဘၣ်ဘံၣ်ဘၣ်နၤ, ပဝဲဆိကမိၣ်လၢပှၤဝဲအံၤဒုး တက့ၤဘၣ်လၢၤဘၣ်ဟီ, ဆူအသဝီန့ၣ် ဘၣ်ကွၢ်လၢကသးထီၣ်ကသးလီၤလီၤဒီး အဟဲန့ၣ် ဟဲစိာ်ဝဲဒၣ် ကလီအတၢ်န့ၣ် ကံကိၢ်လိာ်ဝဲဒိၣ်ငါကသံၣ်ဒ်န့ၣ် ဖုနုာ်ဝဲဆူ အဲမလွဲပလီဝဲန့ၣ်မး, ဖုနုာ်ဆူအဲမလွဲပလီဝဲန့ၣ် ကံကိၢ်လိာ်ဝဲတလိၣ်ဖိလိၣ်ဖိလိၣ်ဖိ, အတၢ်န့ၣ် အကမူၣ်ဒီးဝဲသ့ၣ် ကံကိၢ်လိာ်ဝဲဒၣ်ကနဲကၠီယဲန့ၣ်မး, ဟဲစိာ်ဝဲကၠီဒီလီၤ, ဘၣ်ဆၣ်ဟဲတုၤလၢကျဲဃီဒီး ဟဲဒၣ်အလံၤဒီး အလံၤတဂၤန့ၣ် ပျံၤတၢ်ဖုးတၢ် ယမၢ်မး, ဟဲဒီးယမၢ်, ယမၢ်တဂၤန့ၣ် ပျံၤတၢ်ဖုးတၢ်ဒီး ဒီးတၢ်ဝဲန့ၣ်တၢ် ပကတဲယလဲၣ်န့ၣ် တၢ်မံဖီၣ်ချၢဒုးတညီကီးဘၣ်ဒီး ကကွဲးလၢဝဲဆူ ယံဂၤဝဲန့ၣ် အဝဲဟဲတုၤဘီ ပဝဲတအီကဘၣ်အပံၤန့ၣ်ဘၣ်နၤဧၢ, ပဝဲနကွၢ်ဘီ ဒီတနၤခံနၤသၢနၤန့ၣ် မံတန့ၢ်ဘၣ်ပှၤန့ၣ်, ဒီးယပျဲလၢယသကိးလဲၤဃုန့ၢ်ယၤ လၢယိၤကျါန့ၣ်, ယသကိးလဲၤထံၣ်လီၤမၢ်သၢသီ, မ့ၢ်ဟဲက့ၤပၢၢ်ဒီး, ဟဲက့ၤပၢၢ်ဒီးဟဲက့ၤစိာ်န့ၢ်ယၤအိၣ်တစဲး, ဒီးယဟ့ၣ်လီၤအီၤ ကကွၢ်ဝဲဘျးဘျးတဲဝဲ အီလၢၤဘၣ်, တဲဝဲဒၣ်, အီလၢၤဘၣ်, မ့ၢ်တအီလၢၤဘၣ်ဒီးဝံၤလီၤ. အဝဲတအီလၢၤဘၣ် ဘံၣ်န့ၢ်ထံန့ၣ် အဝဲဒၣ်ဟဲဂီၤဟဲဘီၣ်ထီၣ်သိထီၣ် ဟဲအိၣ်ဒီးယၤတလါမးတအိၣ်န့ၣ်ဘၣ်ဟီ, အဝဲဟးပြိကလံၤ တကုၢ်ဒဲကဝီၤပူၤန့ၣ်, မၤသးအဝဲဟဲပ့ၢ်ဟဲဆှးတစဲးဖိနၤဧၢ, ဒီးယဆိကမိၣ်ယဲအံၤန့ၣ် ယသးနံၣ်န့ၣ် ယဘၣ်သံကွၢ်ဒီးယပၢ်လီၤ. ဒီးယကးကွၢ် ယပၢ်မ့ၢ် ယကးကွၢ် ပၢ်ဧၢ, ယပၢ်ဧၢ, တၢ်လၢယဲအံၤန့ၣ် ယသးအိၣ်ပှံၤနံၣ်လဲၣ်. ယတကးကွၢ်လၢယဲ ယသးအိၣ်ပှံၤန့ၣ် ယကးကွၢ် ပၢ်ဧၢ နသးအိၣ်ပှံၤနံၣ်လဲၣ်. ကတဲယဲလၢ 18 နံၣ်လီၤ တဲဝဲဒၣ်. 18 နံၣ်ဘၣ်ဒီး ယကစၢ်ကွၢ်က့ၤယသးနံၣ်ဘၣ်တဘၣ်လၢၤ. ကၠိဖိဒီး ယမ့ၢ်စၢ်ကွၢ်ကဒီး ယသးနံၣ်ဒီး ယသးနံၣ်ကအါန့ၢ်အီၤအဃိန့ၣ်ဒီး အဝဲ 18 နံၣ်လီၤဒီး အဝဲမ့ၢ်တဲယသးဝဲန့ၣ် 20 ဘၣ်ဒီး ယပှၢ်န့ၢ်အီၤဒုး အလီၢ်တအိၣ်ဘၣ်. အဃိန့ၣ် ယတစၢ်ကွၢ်လၢၤဘၣ်. ဒီးယအိၣ်ဖျဲၣ်ယသးနံၣ်သးလါဒီးတသ့ၣ်ညါဝဲလၢၤဘၣ်. ဒီးတၢ်ယပၢ်န့ၣ် ပကတဲလဲၣ်တၢ် မၤတၢ်လီၤဖိသၣ်စဲးဖိစဲးဖိဒ်ဒီး အဃိန့ၣ် နမ့ၢ်စၢ်ကွၢ်ဒီးကတဲဒၣ်ယၤန့ၣ်လီၤ. အဃိန့ၣ် ယဲယအိၣ်ဖျဲၣ်ဒီး ယသးအိၣ်ပှံၤနံၣ်ယတသ့ၣ်ညါဘၣ်. ယအိၣ်ဖျဲၣ်လါမတၤယတသ့ၣ်ညါဘၣ်. ယအိၣ်ဖျဲၣ်လၢ 1900 လၢယတသ့ၣ်ညါဘၣ်. အဃိန့ၣ် ယကမၤယ birthday န့ၣ် တၢ်ကီတၢ်ခဲပယၤဖးဒိၣ်ညါ. ဘၣ်ဘျီယမၤလၢအနံၣ် 60 အိၣ်, 40 အိၣ်, 50 အိၣ်, ယမၤအမံၤမံၤလီၤ. ဒီးယ birthday န့ၣ် ဒီးယတသ့ၣ်ညါက့ၤလီၤဒီး ယတယာ်န့ၢ်က့ၤလီၤဒီး မ့မ့ၢ်လၢယအိၣ်ဖျဲၣ်တခီန့ၣ် လါအ့ဖြ့ၣ်ထီၣ် 1 သီ, လါအ့ဖြ့ၣ်ထီၣ် 1 သီ နကတုၤလၢပှၤလံၣ်အီၣ်လီအီၣ်ဒၣ်အမုၢ်နံၤလီၤ. အဃိန့ၣ် ယအိၣ်ဖျဲၣ်ဖဲလါအ့ဖြ့ၣ်ထီၣ် 1 သီ, အဃိန့ၣ် လါအ့ဖြ့ၣ်ထီၣ် 1 သီ ယအိၣ်ဖျဲၣ်ဒီး မုၢ်နံၤ. အဃိန့ၣ် ယဟဲမၤတၢ်ပၢၢ်ဆၢန့ၣ်လၢယသးအိၣ် 14 နံၣ် 15 နံၣ်စ့ၢ်ကီး. အဃိန့ၣ် စးထီၣ်လၢယဟဲစံၣ်လီၤလၢယဟံၣ်န့ၣ် ဒီးယဟးဒီးလၢယသဝီပူၤန့ၣ် ယတက့ၤထံၣ်သးဒီပုၢ်ဒီဝဲၢ်ဒီးမိၢ်ဒီးပၢ်ဒီး မွၤဖါတံၢ်ဒီးနီတဘျီဘၣ်. တုၤလၢယဟဲတုၤလၢကီၢ်ချၢဒီးတုၤလၢမုၢ်မဆါတနံၤဝဲန့ၣ် ယတထံၣ်လၢၤဒီး ယမုၢ်ဂၤဒီးယဖါတံၢ်ဒီးယတံတံဒီးယဖိဒိၣ်ကၢ်လံၤနီတဂၤဘၣ်. ဘၣ်ဃးလၢယဒူၣ်ဖိထၢဖိအဂီၢ်န့ၣ်မး ထံၣ်ဘၣ်နီတဘျီဘၣ်. က့ၤထံၣ်လၢၤသးနီတဘျီဘၣ်. ဒိၣ်ထီၣ်လၢ ဟဲအိၣ်လၢတၢ်ပၢၢ်ဆၢပူၤ ဒိၣ်ထီၣ်လၢတၢ်ပၢၢ်ဆၢပူၤလီၤ. ဟဲအိၣ်လၢသုးက့လွံၢ်ဒီး ဒိၣ်ထီၣ်လၢသုးက့လွံၢ်လီၤ. အဃိန့ၣ် ယသုးက့လွံၢ်ထဲထဲလီၤ. ဟဲမၤတၢ်ပၢၢ်ဆၢလၢသးအိၣ် 14 နံၣ် 15 နံၣ်န့ၣ် တုၤလၢဒိၣ်ဒီးတဘျီ ဒီးတုၤလၢခဲနံၣ်လီၤ. အဃိန့ၣ် ယဲအံၤန့ၣ် သုးက့လွံၢ်ထဲထဲလီၤ. ဒီးတၢ်လီၢ်လၢသုးက့လွံၢ်န့ၣ် ဟးဘၣ်တဘျုးတီၤကီး, ဟးဘၣ်တဘျုးတီၤကီး, လၢဘျဲးမ့ၢ်ဂ့ၤ, ယဟဲမၤတၢ်ပၢၢ်ဆၢအသီသီခိၣ်န့ၣ် ယဟဲမၤလၢဘျဲးလီၤ. ယဟဲမၤလၢသုးခိၣ်လါကၠိအစုပူၤလီၤ. အဃိန့ၣ် အခါန့ၣ်သုးခိၣ်လါကၠိန့ၣ် လဲၤလီၤလၢ ဘျဲးတဝဲၢ်န့ၣ် အဆိကတၢၢ်န့ၣ် ဘၣ်ဃးလၢ ပကတဲလဲၣ်န့ၣ် လၢဘျဲးခီတကပၤန့ၣ် အဆိကတၢၢ်န့ၣ်ယၤလီၤ. ပှၤဟဲမၤတၢ်ပၢၢ်ဆၢအဆိကတၢၢ်န့ၣ်ယၤလီၤ. ဘၣ်ဃးလၢက့ၣ်တကဲဒံး, ပဝါဒံး, မနိရိဒံး, ပကတဲလ့ၣ်ညၣ်ဘိးပ့ ကဘဲဆီကဆီနိၣ်ဒီး ပှၤရူၢ်န့ၣ်ဟဲနီတဂၤဒံးဘၣ်, ဟဲဒၣ်အဆိကတၢၢ်ယၤတဂၤလီၤ, လၢသုးခိၣ်လါကၠိအသုးဒ့န့ၣ်မး. ခါန့ၣ်သုမ့ၢ်သုးဒ့ဒံးဘၣ် သုးဆှံလီၤ. အဝဲလဲၤလီၤဝဲသုးဆှံအပှၤဂၤ 30 လၢဘျဲးခီတကပၤ ဒီးလၢခံအနီၣ်ဂံၢ်နီၣ်ဒွးအါထီၣ်အါထီၣ်ဒီး ဒုးအိၣ်ထီၣ်လၢသုးဒ့, ဒီးသုးဒ့ဝံၤဒီးခံဒီး ပကတဲလၢဒုးအိၣ်ထီၣ်ကသးလၢသုးရ့ၣ် 11 န့ၣ်, အဝဲန့ၣ် မ့မ့ၢ်လၢအသုးဒ့အတၢ်လီၢ်ဟီန့ၣ် ကအိၣ်လၢတကီဖီလူၤ, မ့မ့ၢ်လၢ ဂုၤသးသုးဒ့ဒီးကီၢ်ဆၣ်န့ၣ် ကအိၣ်လၢမီဒီး အဃိန့ၣ် ပကတဲလၢယၤအံၤန့ၣ် ယသးနံၣ်ယတသ့ၣ်ညါဘၣ်, ယအိၣ်ဖျဲၣ်ဒၣ်အနံၣ်အလါယတသ့ၣ်ညါဘၣ်, ယကမၤယ birthday ယမၤတဘၣ်ဘၣ်. တၢ်ကီကလီၤနီၤ. အဃိန့ၣ် ယထံၣ်ဒီးယပၢ်ဒီးယစၢ်ကွၢ် လၢယပၢ်အသးနံၣ်ဒီး ယပၢ်အသးနံၣ်ကၢ်န့ၣ် ယဘၣ်ဒီး ယတစၢ်ကွၢ်လၢအီၤလၢ အဃိန့ၣ်ဒီး မ့ၢ်ဒီးယတၢ်ဒုးသ့ၣ်ညါလၢက့ၤတုၤအဆိကတၢၢ်န့ၣ်လီၤ. ဒီးတမံၤဂ့ၤတမံၤဃီန့ၣ် ယကလဲၤက့ၤလၢတၢ်ကစီၣ်နီၤ. တၢ်ကစီၣ်ဃီန့ၣ် ယဒိးဒုးသ့ၣ်ညါဘၣ် KTLA, ယဒိးဒုးသ့ၣ်ညါဘၣ် KTLA, ပှၤသးပှၢ်တဲဝဲဒ်အံၤ, ယဒုးသ့ၣ်ညါဘၣ် KTLA အခိၣ်အနၢ် လၢသးဝးခးမ့ၢ်ဂ့ၤ, လီၢ်ချၢသးမ့ၢ်ဂ့ၤ, လၢသုးက့သုးရ့ၣ်မ့ၢ်ဂ့ၤ, ပှၤသးပှၢ်တဲဝဲဒ်အံၤ, အီၣ်ညၣ်ကတီၤကွံ, အီၣ်ဒ့ၣ်ကတီၤလ့တဲဝဲဒၣ်, ထံခုၣ်န့ၣ်ညၣ်ရိ, ထံမံကိၢ်န့ၣ်ညၣ်ပြါ, အဃိန့ၣ် သုအီၣ်ညၣ်ဒီး သုကဘၣ်တီၤကွံလီၤနီၤ. သုမ့ၢ်တကတီၤကွံဘၣ်ဒုန့ၣ် ညၣ်မ့ၢ်ပြါဒုန့ၣ် KTLA န့ၣ် ပကနၢ်ဟူထဲအမံၤလီၤ. ယဒိးတဲဘၣ် KTLA အခိၣ်နၢ် ဒီးကမျၢၢ်, ကမျၢၢ်လၢဆီၣ်ထွဲဝဲ KTLA, ပအီၣ်ဒ့ၣ်ဒီး ပကဘၣ်ကတီၤလ့လီၤ. ပအီၣ်ဒ့ၣ်ဒီး ပမ့ၢ်တကတီၤလ့ဘၣ်ဒုန့ၣ် ဒ့ၣ်ပြါလီၤ. အဃိန့ၣ်ဒီး ယတတဲဘၣ် KTLA အခိၣ်နၢ်ဒ်အံၤ, ကတီၤဃာ်သုးမုၢ်သံၣ်ဘိ, ကတီၤဃာ်ခိၣ်နၢ်, သုကတီၤမ့ၢ်တသ့ဒီး သုကတီၤမ့ၢ်တဘၣ်ဘၣ်ဒုန့ၣ် အိၣ်ဒၣ်လၢပနီၣ်ဂံၢ်နီၣ်ဒွးန့ၣ် ကစှၤလီၤ ကစှၤလီၤလီၤ. အိၣ်ဒၣ်လၢပနီၣ်ဂံၢ်နီၣ်ဒွးန့ၣ် ကစှၤလီၤ ကစှၤလီၤလီၤ. ဒီးလၢခံန့ၣ် ပကနၢ်ဟူဝဲဒၣ် ကီၢ်သူလ့ၤအသုးမုၢ်ဒိၣ်လီၤ. ကီၢ်သူလ့ၤအသုးမုၢ်ဒိၣ်န့ၣ် လၢအပူၤကွံာ်န့ၣ် ဒုးအိၣ်ထီၣ်အသး, ဒီးလၢခံလီၤမၢ်ဝဲ, ဒီးသုတလီၤမၢ်ခံဘျီလၢၤတဂ့ၤန့ၣ် ကီၢ်သူလ့ၤအသုးမုၢ်ဒိၣ်န့ၣ် သုတလီၤမၢ်ခံဘျီလၢၤတဂ့ၤန့ၣ် ပကဘၣ်ကတီၤဂၤ ယဒိးတဲဘၣ်ထံဖိကီၢ်ဖိဒီးကမျၢၢ်ဒီးခိၣ်နၢ် အဃိန့ၣ် သုးဒ့ခိၣ်ဒီးသုးဒ့ခိၣ်လၢအမူအဒါ, သုးရ့ၣ်ခိၣ်ဒီးသုးရ့ၣ်ခိၣ်အမူအဒါ, သုးခိၣ်ဆၣ်မး, သုးခိၣ်ဆၣ်တဖျၢၣ်ဒီးအမူအဒါ, သုးခိၣ်ဆၣ်ခံဖျၢၣ်ဒီးအမူအဒါန့ၣ် ဟံးန့ၢ်အီၤလ့တုၤလ့တီၤ တုၤလၢသုးက့ခိၣ်ဒီးအမူအဒါ, သုမူသုဒါန့ၣ် မၤအီၤလၢလၢပှဲၤပှဲၤ, သုမူသုဒါသုမၤအီၤမ့ၢ်တလၢတပှဲၤဘၣ်ဒုန့ၣ် ပကတဲလဲၣ်န့ၣ် ကီၢ်သူလ့ၤန့ၣ် ကလီၤမၢ်ကဒီးတဘျီလီၤ. ကီၢ်သူလ့ၤအိၣ်ထဲဒၣ်အကမျၢၢ်ဒုး အသုးမုၢ်သံၣ်ဘိမ့ၢ်တအိၣ်ဘၣ်ဒုး တကဲထီၣ်ဘၣ်. ဒီးပမ့ၢ်ဘၣ်ကွၢ်လၢမုၢ်မဆါတနံၤန့ၣ် ပှၤဖီၣ်ဒီးတၢ်စုကဝဲၤ တဒူၣ်ဂ့ၤတဒူၣ်ဂ့ၤ, တဂၤဂ့ၤတဂၤဂ့ၤန့ၣ် ဖီၣ်ဒီးတၢ်စုကဝဲၤန့ၣ် မၤတၢ်လၢအပှၤကလုာ်အဂီၢ်လီၤ. ကဒၢးဒၣ်လီၤ. အဃိန့ၣ် ဟဲမၤတၢ်လၢအပှၤကလုာ်အဂီၢ်န့ၣ် တမ့ၢ်ဟဲမၤတၢ်လၢအပှၤကလုာ်အဂီၢ်ဘၣ်. အန့ၣ်ယတတဲထဲဒၣ် သုးက့လွံၢ်ဘၣ်, ဒီးယတတဲ KTLA ဘၣ်. ပှၤလၢတဲလၢ်တၢ်လၢယၤ ယမၤတၢ်လၢယပှၤကလုာ်အဂီၢ်, ပှၤလၢအတဲလၢ်တၢ်လၢယမၤတၢ်လၢယပှၤကလုာ်အဂီၢ်, ဟဲဒီးဖီၣ်ဒီးတၢ်စုကဝဲၤသ့ၣ်တဖၣ်န့ၣ် ကမျၢၢ်ပှ့ၤသုတၢ်စုကဝဲၤန့ၣ် တမ့ၢ်လၢ သုကဟးစိာ်စိဒီး သုကဒၢးထီၣ်ကါဒီးသုကဟး ဆဲးဆီသုတၢ်လၢကျဲမုၢ်ကျဲကပၤဘၣ်. ကမျၢၢ်ပှ့ၤန့ၢ်သုတၢ်စုကဝဲၤလၢဒၣ် သုကဘၣ်ဒၢးဒၣ်လီၤ. ကမျၢၢ်လၢသုလီၢ်ခံန့ၣ်ကဆီၣ်ထွဲသု အခဲနံၣ်သုတဒၢးဒၣ်, သုတမၤတၢ်နီတမံၤ ဒီးသုနီၣ်ဂံၢ်နီၣ်ဒွးစှၤလီၤဂၤဖိဂၤဖိဂၤဖိ, ယတဲထီၣ် ကီၢ်သူလ့ၤကအိၣ်တ့ၢ်ထဲအမံၤလီၤ. ကီၢ်သူလ့ၤလီၤမၢ်လံတဘျီလံ. ခီဖျိလၢသုးခိၣ်ကျၢၢ်နၢၤဒါမၠးဒုးအိၣ်တ့ၢ်က့ၤဝဲဒၣ်ကီၢ်သူလ့ၤအသုးမုၢ်ဒိၣ် KTLA အဃိန့ၣ်, ဒီးမ့ၢ်လီၤမၢ်ကဒီးတဘျီဒ်န့ၣ်, လၢကဂဲၤဆၢထၢၣ်တဂ့ၤဒီး ခီခီခဲခဲညါ. အဃိန့ၣ် အီၣ်ညၣ်ကတီၤကွံ, အီၣ်ဒ့ၣ်ကတီၤလ့, သုကတီၤမံတသ့ဘၣ်ဒ်န့ၣ်, အီၣ်ညၣ်ဒီးသုမ့ၢ်ကတီၤကွံဘၣ်ဒီး ထံမ့ၢ်ကိၢ်ဒီးညၣ်ပရါလီၤ. သုအီၣ်ဒ့အီၤဒီးသုမ့ၢ်တကတီၤလ့, သုတမ့ၢ်မၤပျီမၤဆံးဘၣ်ဒုန့ၣ် ဒ့ၣ်ပရါလီၤ. အဃိန့ၣ် ဆၣ်ကဆီသုးတြိၤ, ပှၤစံၣ်ဒီးပှံဂၤလဲၣ်န့ၣ် ယမၤန့ၢ်ဘၣ်ခဲလၢာ်လီၤ. ပှၤအနီၣ်ဂံၢ်နီၣ်ဒွးအိၣ်သီၣ်ထဲလဲၣ်န့ၣ် ယဒိးန့ၢ်ဘၣ်ခဲလၢာ်လီၤ. ဒီးတၢ်စုကဝဲၤပိာ်ပှံခိၣ်လဲၣ်န့ၣ် ယဒိးန့ၢ်ဘၣ်ခဲလၢာ်လီၤ. အဃိန့ၣ် ပမၤတၢ်ပၢၢ်ဆၢန့ၣ် ပဘၣ်ကွၢ်ထဲဒၣ်ပကစၢ်အတၢ်ဘၣ်ဘျုးဘၣ်ဖှိၣ်တဂ့ၤ. ပဘၣ်ကွၢ်စ့ၢ်ကီးဒီးကမျၢၢ်အတၢ်ဘၣ်ဘျုးဘၣ်ဖှိၣ်စ့ၢ်ကီးလီၤ. သုတဘၣ်ကွၢ်လၢထဲသုကစၢ်တဂၤအတၢ်ဘၣ်ဘျုးဘၣ်ဖှိၣ်တဂ့ၤ. ပမ့ၢ်တဲလၢပဟဲမၤတၢ်လၢပပှၤကလုာ်အဂီၢ်န့ၣ် တၢ်တအိၣ်တယၢၤဒီးပှၤနီတမံၤဘၣ်. ပမၤစံးဘှီယဲတချုး, ပဃုကျိၣ်ဃုစ့တချုး, ပမၤတၢ်လၢပပှၤကလုာ်အဂီၢ်ဒီး ပဃုကျိၣ်ဃုစ့တချုးဘၣ်. အဃိန့ၣ် ပဘၣ်အိၣ်ဖှီၣ်အိၣ်ယာ်လီၤ. အိၣ်ဖှီၣ်အိၣ်ယာ်လီၤ. အဃိန့ၣ် တၢ်ပၢၢ်ဆၢအံၤန့ၣ် ပမုာ်သးမၤကလီလီၤ. တမ့ၢ်လၢပကဟဲဒီးပကအီၣ်ဘၣ် လါလဲဒီး ပကန့ၢ်ဘိးန့ၢ်လဲဘၣ်. မုာ်သးမၤကလီလီၤ. အဃိန့ၣ်လၢမုာ်သးမၤကလီတၢ်အဖီခိၣ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးလီၤ. တၢ်အဲၣ်တၢ်ကွံတၢ်ဃူတၢ်ဖိးအကျဲမ့ၢ်တအိၣ်ဘၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် လၢအပူၤကွံာ်န့ၣ် သုကနၢ်ဟူဘၣ်လီၤ. ဒီးသုကထံၣ်ဘၣ်လီၤ. သုးခိၣ်ဖ့အီၤ ဘၣ်တၢ်ထုးတ့ၢ်ကွံာ်အီၤလၢဒၣ် ကီၢ်သူလ့ၤ KTLA အတၢ်ကရၢကရိ ဘၣ်တၢ်ပတုာ်ကွံာ်ဒၣ်. အဃိန့ၣ် ထုးထီၣ်မ့ၢ်ဂ့ၤ ပတုာ်မ့ၢ်ဂ့ၤန့ၣ် တဘၣ်ရၤလီၤလၢ ကလံၤသီၣ်ဂီၤကျါဘၣ်, လၢ social media ပူၤဘၣ်. နမ့ၢ်မၤဒ်န့ၣ် သၢပျ့ၤဒ်သိးနမၤမဲာ်ဆှးအီၤလီၤ. ဒီးဟ့ၣ်အဒိန့ၣ် သုကပတုာ်ပှၤတဂၤဝဲလီၤ. တုၤလၢအပတုာ်ဝဲဒၣ်အမူအဒါမ့ၢ်ဝံၤအလီၢ်ခံန့ၣ် သုကပတုာ်ဝဲအမူအဒါ မ့မ့ၢ် 3 လါ 3 လါ, 4 လါ 4 လါ ဒီးသုလၢသုတၢ်ပတုာ်အဖီခိၣ်န့ၣ် အဝဲမၤကမၣ်တၢ်မနုၤလဲၣ်, မၤကမၣ်တၢ်ပှံၤဘီလဲၣ်, ကဘၣ်အိၣ်ဒီးတၢ်သမံသမိး. အဃိန့ၣ် တဘျီဃီလၢဒၣ်သုတဲလၢလၢ social media ပူၤန့ၣ် လၢကလံၤသီၣ်ဂီၤကျါန့ၣ် အဝဲန့ၣ်ကဲဝဲတၢ်မဲာ်ဆှးဖးဒိၣ်တဂၤ တခါလၢဒၣ်သုးခိၣ်ဖ့အီၤအလီၢ်အဂီၢ် ဟ့ၣ်အဒိန့ၣ် အဝဲဒၣ်တုၤလၢသုပတုာ်အမူဒါဝံၤသု ပကတဲလဲၣ်န့ၣ် သုလိၣ်ဘၣ်က့ၤတဘျီန့ၣ် အဝဲဆဲးမၤက့ၤတၢ်ဆူညါန့ၣ် အသးတဟီၣ်တအိၣ်လၢၤဘၣ်. အသးတဟီၣ်တအိၣ်လၢၤဘၣ် လၢအဝဲကဆဲးမၤက့ၤတၢ်ဆူညါအဂီၢ်န့ၣ်. အဃိန့ၣ် ယဃုသ့ၣ်ညါဝဲဒၣ်ဘၣ်ထွဲလၢ ဘၣ်မနုၤအဃိလၢဒၣ် သုးခိၣ်ဖ့အီၤန့ၣ် ဘၣ်တၢ်ပတုာ်ကွံာ်ဒီးဘၣ်တၢ်ထုးဒံးဝဲလၢဒၣ်အမူဒါဝဲလဲၣ်န့ၣ် ခီဖျိလၢဒၣ် ဆှၢထီၣ်န့ၢ်ယၤတၢ်ကစီၣ်, ဆှၢထီၣ်န့ၢ်ယၤတၢ်ကစီၣ်, ဒီးသုးခိၣ်ဖ့အီၤဆှၢန့ၢ်ယၤတၢ်ကစီၣ်န့ၣ် မ့ၢ်တၢ်ကစီၣ်လၢအလီၤတံၢ်လီၤမံလီၤ. ဒီးသုးခိၣ်အဲၣ်ကွံအဖိခွါလဲၤခးဝဲဒၣ်အဖါတံၢ် သုးခိၣ်စကါယၤန့ၣ်, သုးခိၣ်စကါယၤန့ၣ်, အဝဲန့ၣ်တၢ်ကစီၣ်န့ၣ်အလီၤတံၢ်လီၤမံလီၤ. တမ့ၢ်သုးခိၣ်ဖ့အီၤဆှၢဒီးကြီနါစိၤဒီး တၢ်ကစီၣ်ဆှၢယအိၣ်ဘၣ်. ယလဲၤ လၢယနၢ်ဟူလၢကဒဲဂၤကဒဲဂၤဒီး ပှၤတဲန့ၣ်ယၤ ပှၤဆှၢယၤတၢ်ကစီၣ်တဲဂၤဒီး ဒ်သိးဒီးနကသ့ၣ်ညါလီၤတံၢ်လီၤမံအဂီၢ်န့ၣ် ဃုသ့ၣ်ညါလီၤတံၢ်ဂ့ၤ, ဃုသ့ၣ်ညါလီၤမံလီၤထံလီၤဆးဂ့ၤ, လီၤတံၢ်ဧါတလီၤတံၢ်ဧါနီၤ, ဒီးယဆဲးကီဖိဆူသုးခိၣ်ဖ့အီၤန့ၣ်, ဒီးသုးခိၣ်ဖ့အီၤဖီၣ်ယဖိဒီးလဲၤဆူဒၣ် သုးခိၣ်ဂၤနီၣ်အိၣ်ဒံးန့ၣ် လဲၤစးကွၢ်န့ၢ်ယၤတၢ်ဂ့ၢ်, ဒီးအဝဲလဲၤလီၤ. ဒီးလဲၤဒီး အတၢ်န့ၣ်သ့ၣ်ညါဒ်သ့ၣ်ညါဝဲလံလၢဒၣ် သုးခိၣ်အဲၣ်ကွံအဖိခွါလဲၤခးဝဲဒၣ်အဖါတံၢ်န့ၣ်ဝံၤအလီၢ်ခံန့ၣ်, သုးခိၣ်ဝဲန့ၣ်ဆဲးဖိလၢဖ့အီၤဒီးဖ့အီၤလဲၤလီၤ. ဒီးဖ့အီၤလဲၤသမံသမိးဝဲဒၣ် အဟဲကျဲဖဲလဲၣ် အက့ၤကျဲဖဲလဲၣ်, ခးဝဲပှံၤဘီလဲၣ်, ကျိချံအဘ့ၣ်အိၣ် ကျိချံကျိမတၤလဲၣ်မတၤလဲၣ်န့ၣ် ဖံးအီၣ်သ့ၣ်ညါလၢာ်လံ. နကဲဖံးအီၣ်တဆှုဆှုအိၣ်ဘၣ်, တဆှုဒၣ်တဆှုအိၣ်ဘၣ်, တုၤလၢယကိးအီၤမးဒီး ယမ့ၢ်လဲၤဆူသုးခိၣ်နၢ်အိၣ်န့ၣ် ယမ့ၢ်လဲၤဆူသုးခိၣ်နၢ်အိၣ်န့ၣ်, ဒီးကလဲၤဒီး လဲၤတဲဝဲသုးခိၣ်န့ၣ်ဒီး သုးခိၣ်န့ၣ်တဲဒ်အံၤ, တဘၣ်မၤအါထီၣ်နသးလၢတဂ့ၤ တဲဝဲဒၣ်, တၢ်ဝံၤန့ၣ်ဝံၤလံ သုးခိၣ်န့ၣ်တဲန့ၣ် လၢဖံးအီၣ်ကပၤန့ၣ်နၢ်ဟူ, ယကယစးကွၢ်ဖံးအီၣ်န့ၣ် ဘီဖိဘီဖိဒီးဖံးအီၣ်ဃီဒီး ကသူဘၢသူဘၢတသ့လၢၤတန့ၢ်လၢၤန့ၣ် အဝဲတဲဖျါထီၣ်ဝဲန့ၣ် အဃိန့ၣ်ဒီး ပကတဲဒ်လဲၣ်ဒီး အဝဲန့ၣ်မ့ၢ်တၢ်ကစီၣ်လၢအမ့ၢ်အတီလီၤနီၤ. အဃိန့ၣ်ခီဖျိလၢဒၣ်ဖံးအီၣ်န့ၣ် ဆှၢန့ၢ်ယၤတၢ်ကစီၣ်ဝဲန့ၣ်, ဒီးအဂၤတမံၤန့ၣ်ဃီန့ၣ် အဝဲစိာ်ဆှၢဝဲဒၣ်လၢဒၣ် ဘၣ်ဃးလၢဟီၣ်ခိၣ်အကပၤ သုးခိၣ်အဲၣ်ကွံမးလဲၤပှ့ၤဟီၣ်ခိၣ်လၢဒၣ် နါသံမူခိၣ်န့ၣ် ခံရဲၣ် ပှ့ၤန့ၢ်ဝဲဒၣ်အဖိခွါခံဂၤန့ၣ် တဂၤတရဲၣ်, တၢ်ကစီၣ်လၢတဟးထီၣ်လၢဒၣ် ပှၤသဝီဖိအကိာ်ပူၤဘၣ်, ဟးထီၣ်လၢအဟံၣ်ဖိဃီဖိလီၤနီၤ. ယအဲၣ်ဒိးတဲရှဲရှဲဖိလီၤ. ဟးထီၣ်လၢ တဟါယအဲၣ်ဒိးရှင်းပြတဂ့ၤသု ဘၣ်ဃးလၢတၢ်ဂ့ၢ်ဝဲန့ၣ်, တၢ်ကစီၣ်လၢဟးထီၣ်လၢဒၣ် အဟံၣ်ဖိဃီဖိလီၤ, အဒူၣ်ဖိထၢဖိလီၤ. တဟးလၢဖံးအီၣ်ကိာ်ပူၤဘၣ်. ဝံၤဒီးဟံၣ်ဃီန့ၣ် တမ့ၢ်ဟးထီၣ်လၢဒၣ်ဖံးအီၣ်ကိာ်ပူၤဘၣ်. နသူၣ်ဟံၣ်တဖျၢၣ် ပှၤလဲၤထံၣ်ဝဲအါဂၤ နကလံၣ်အီၣ်လီအီၣ်လၢဒၣ် ယသူၣ်ဒီးဒဲဖိတဖျၢၣ်လီၤန့ၣ် တန့ၢ်ဘၣ်အံၤ. ဒီးတမ့ၢ်လၢ နကလဲၤသူၣ်လၢတပှီၤခိၣ်တပှီၤကျါထံဖိကံၢ်နၢ်ဖိခံန့ၣ်, တၢ်နသူၣ်လၢသဝီပူၤလီၤ. အဃိဒီးအဝဲတတူၢ်လိာ်ဝဲဘၣ်. မိၢ်တဲဃီန့ၣ် တမ့ၢ်ဟံၣ်ဖးဒိၣ်ဖးထီဘၣ်, တမ့ၢ်ဟံၣ်ဒိၣ်ကျိၤသွါဘၣ်, မ့ၢ်ဒၣ်ဒဲဖိဃ့လီၤဒီး မိၢ်တဲဒၣ်ဃီန့ၣ် ဘၣ်ထွဲလၢဟီၣ်ခိၣ်ကပၤမ့ၢ်ဂ့ၤ, ဒီးဘၣ်ထွဲလၢကျိၣ်စ့ဝဲန့ၣ်မး, တဘၣ်ထွဲဒီးဖံးအီၣ်ဘၣ်. တလိၣ်ဖံးအီၣ်ဆှၢန့ၢ်ယၤဘၣ်. တလိၣ်ဖံးအီၣ်တဲယၤဘၣ်. အဃိန့ၣ် ပကတဲဒ်လဲၣ်န့ၣ် ဘီသံ ထံဖိဖါန့ၣ် သုးခိၣ်အဲၣ်ကွံအမါဟး အမဲာ်ညါန့ၣ် ဖျါဃံဖျါလၤ ဖျါလီၤအဲၣ်လီၤကွံလီၤ. ဘၣ်ဆၣ်လၢအလီၢ်ခံဃီန့ၣ် အကူအကၤမးတအိၣ်ဘၣ်. အကူအကၤမးတအိၣ်ဘၣ်, ဖျါခဲလၢာ်လၢကမျၢၢ်ဖဲန့ၣ်အကျါန့ၣ်, ဘၣ်ဆၣ်ကမျၢၢ်တသီၣ်ဘၣ်, ကမျၢၢ်သီၣ်တဘူၣ်သဲတဘူၣ်ဘၣ်, ကမျၢၢ်ပျံၤတၢ်, ကမျၢၢ်န့ၣ် သုးက့လွံၢ်အဘၣ်ပျံၤဝဲဒၣ်, KTLA အဘၣ်ပျံၤဝဲဒၣ်လီၤ, ကီၢ်သူလ့ၤအသုးမုၢ်ဒိၣ်အဘၣ်ပျံၤဝဲဒၣ်လီၤ. အဃိန့ၣ် ဘၣ်ပျံၤဝဲဒ်လဲၣ်န့ၣ်, ဘၣ်ယိၣ်တၢ်ကဟဲမၤသံခူသူၣ်သုဝဲဒၣ်, နကွၢ်မး, သုးခိၣ်အဲၣ်ကွံအဖိခွါလၢဆံးဂၤလဲၤခးအဖါတံၢ်န့ၣ်, အဝဲန့ၣ်မံဘၣ်ဒီး အဖါတံၢ်န့ၣ်မံသံန့ၣ်, ပှၤတဆိကမိၣ်လၢ သုးခိၣ်အဲၣ်ကွံအဖိခွါဘၣ်, ပှၤကဆိကမိၣ်လၢ သုးက့လွံၢ်လီၤ. ပှၤပဟးပယဲၢ်ပာ်တၢ်အမျိုးမျိုးလီၤဝဲန့ၣ်, ကိညါလၢခးဝဲတဘၣ်ဘၣ်ဟီ, ခးဝဲမံဘၣ်န့ၣ်, သုးခိၣ်န့ၣ်မံဘၣ်ဒီးမံသံန့ၣ် အဝဲန့ၣ်, ပှၤကဆိၣ်ဂ့ၤဝဲလၢသုးက့လွံၢ်လီၤ. သုးက့လွံၢ်လဲၤခးသုးခိၣ်, KTLA သုးခိၣ်တဂၤ, အဝဲန့ၣ်ပှၤဆိၣ်ဂ့ၤလီၤ. ပှၤကတၢ်ဆိကမိၣ်ကမၤတၢ်လီၤ. အဃိန့ၣ်ဂ့ၤလၢခးဝဲတဘၣ်ဘၣ်. ယတဲပှၤတတုၤလီၤ. ဂ့ၤလၢခးဝဲတဘၣ်ဘၣ်, ခးဝဲမံဘၣ်ဒီးမံသံန့ၣ်, အဝဲန့ၣ်ပှၤတသ့ၣ်ညါလၢသုးခိၣ်အဲၣ်ကွံအဖိခွါဘၣ်. ပှၤသ့ၣ်ညါလၢသုးက့လွံၢ်လီၤ. တၢ် KTLA ဒီးအသုးခိၣ်ဒီး အဃိန့ၣ် ပကတဲဒ်လဲၣ်န့ၣ် အီၣ်ညၣ်ကတီၤကွံ, အီၣ်ဒ့ၣ်ကတီၤလ့, ထံခုၣ်န့ၣ်ညၣ်ရိလီၤ. ထံမံကိၢ်ဒုး ညၣ်ပြါလီၤ. အဃိန့ၣ်ဒီး ထီဘိန့ၣ်တဲဒီး KTLA န့ၣ် ကီၢ်သူလ့ၤအသုးမုၢ်ဒိၣ်န့ၣ် ဘၣ်တၢ်အိၣ်ထီၣ်လၢညါတဘျီလံ လီၤမၢ်ကွံာ်, ဒီးလၢခံတၢ်သူၣ်ထီၣ်က့ၤဒီးလၢအသီတဘျီကဒီး သုတလီၤမၢ်တဂ့ၤ. အဃိန့ၣ် ပကတဲလၢပ KNU ဃီန့ၣ် ဂုာ်ကျဲးစၢးဝဲဒၣ်ဒ်သိးဒီးကလီၤမၢ်လီၤ. ဒီး KTLA န့ၣ် ကလီၤမၢ်လီၤ. ဂုာ်ကျဲးစၢးဝဲဒၣ်ကလီၤမၢ်လီၤ. ကဘၣ်လီၤမၢ်လီၤ. အဝဲသ့ၣ်အတၢ်တိာ်ဒီးအတၢ်မုၢ်လၢ်န့ၣ် အထါကဲအံၤန့ၣ်လီၤ. အဃိန့ၣ် လွဲန့ၢ်ကွဲန့ၢ်ဝဲဒၣ်အမျိုးမျိုးလီၤ. ပှၤလၢအမၤတံၤမၤက့ၤမၤတံၤမၤသကိးဒီး သုးက့လွံၢ်န့ၣ် ဒ်အသုးခိၣ်ထူထူ သုးခိၣ်စီၤဒါလီၤ. အဝဲသ့ၣ်ကိးလၢဖုဒါဖုဒါတဂၤန့ၣ်မး, မ့ၢ်ဝဲၤဒၢးခိၣ်ဧါ သုးက့ဝဲၤဒၢးခိၣ်ဧါ, အတၢ်လွဲန့ၢ်ကွဲန့ၢ်အီၤလီၤ. သုးခိၣ်ထူထူန့ၣ် ဒီးဟဲက့ၤဖီၣ်လိာ်သးစု, ဟဲက့ၤမၤတံၤမၤသကိးဒီးပှၤ, သုမ့ၢ်ဟဲက့ၤမၤတံၤမၤသကိးဒီးပှၤဒီး ကသးလၢသုဂီၢ်တက့ၢ်, သုကျဲကဟိထီၣ်, ဒီးသုတၢ်လဲၤတၢ်က့ၤဒီးကညီထီၣ်, သုးခိၣ်ထူထူနာ်အီၤနာ်အီဝဲဒီး က့ၤဖီၣ်လိာ်သးစုဒီးသုးခိၣ်ထူထူလီၤမၢ်လီၤ. အန့ၣ်သုးခိၣ်ကၠီၤဒါန့ၣ်လီၤ. သုးခိၣ်ကၠီၤဒါဒါဝဲ သုးခိၣ်ကၠီၤဒါသ့ၣ်ညါသုး လၢအလဲၤအိၣ်ဖှိၣ်လၢဒၣ် လဲၤထံၣ်သးဒီး KTLA ပာ်ဃုာ်ဒီးသုးရ့ၣ်ခိၣ် ပကတဲလၢဖီနူမူသ့ၣ် မ်ပာ်ဃုာ်ဒီး KTLA အခိၣ်နၢ်န့ၣ် အဝဲန့ၣ်ပှၤသုးခိၣ်ကၠီၤဒါန့ၣ်ပာ်လီၤ. အဝဲပာ်လၢပှၤကျါန့ၣ် ယထံၣ်လီၤ. အဂီၤယထံၣ်လီၤ. အဃိန့ၣ်သုးက့လွံၢ်ပျဲလီၤလၢတၢ်ကဟဲထံၣ်လိာ်သးဒီး KTLA ဒီးလၢအတၢ်တဲတၢ်တဲဖိတုၤလၢဒၣ် လါ December န့ၣ် ဖဲဒၣ်ဝးကျါန့ၣ် ကအိၣ်ဒီးတၢ်ထိမံၤထိသၣ် ကအိၣ်ဒီးတၢ်နဲၣ်စုနဲၣ်ခီၣ် မ်ကမၤဝဲတၢ်အိၣ်ဖှိၣ် ကံကံကဲကဲလီၤဖဲန့ၣ် ဘၣ်ဆၣ်သနာ်က့န့ၣ် နာ်အီၤတဂ့ၤ. နာ်အီၤတဂ့ၤ. ယဲဒ်ယတနာ်အီၤဘၣ်လံတက့ၢ်. KTLA မ့ၢ်နာ်ဒီးနၤ ဖဲသုလဲၤထံၣ်ဒီးတၢ် ပဝါ တဲဒီးတၢ်ကိးဒီးယဲအံၤ အဃိန့ၣ် သုမ့ၢ်နာ်နၤ ယဲဒ်ယတနာ်အီၤဘၣ်. နကမျၢၢ်ဝဲလၢသူၣ်ခုသးခုလီၤ. လၢသုးက့လွံၢ် KTLA မ့ၢ်ဂ့ၤ သုးက့လွံၢ်မ့ၢ်ဂ့ၤ အပှၤမူဘၣ်ဒါမ့ၢ်ဂ့ၤ KTLA အပှၤဝဲဟဲထံၣ်လီၤအိၣ်သကိးလိာ်သးန့ၣ် သူၣ်ခုသးခုလၢပှၤခံဒူၣ်န့ၣ် ကမၤတံၤမၤသကိးကဒါ ကဖီၣ်လိာ်သးစု ဒီးကအိၣ်ထီၣ်ဒီးတၢ်ဆဲးကျၢဆဲးကျိး ကမျၢၢ်သးခုလီၤ. ဘၣ်ဆၣ်ဒီးလၢကမျၢၢ်အတၢ်သူၣ်ခုသးခုဂ့ၤန့ၣ် လၢခံန့ၣ်ကဟဲစိာ်က့ၤဝဲဒၣ် တၢ်သူၣ်အုးသးအုးအဒုးတဲတဘၣ်ဘၣ်နီၤ. အဃိန့ၣ် ဆိကမိၣ်ဒီးပဲာ်ထံနီၤဖးတနီၤ, ယမ့ၢ်တဲတၢ်အါတလၢဟီဒီး ဒ်သိးဒီးပကတဲဒီး လံာ်စီဆှံတဲဝဲဒၣ် လၢတၢ်ကတိၤအါဘီအကျါတၢ်ကမၣ်တစှၤဘၣ်. အဃိန့ၣ် ယတအဲၣ်ဒိးတဲတၢ်အါအါဘၣ်နီၤ. အဃိန့ၣ်ဒီး ပကတဲဒ်လဲၣ်န့ၣ် ပှၤသးပှၢ်ကတိၤဒိဝဲဒၣ်မး လၢခံကတၢၢ်အံၤဒီးတဲဒ်လီၤ. အီၣ်ညၣ်ကတီၤကွံ, အီၣ်ဒ့ၣ်ကတီၤလ့လီၤ. သုကတီၤလီၤသုသးမ့ၢ်တသ့ဘၣ်, သုကဟုကယာ်လီၤသုသးမ့ၢ်တသ့ဘၣ်ဒုန့ၣ် မုၢ်နံၤခံကတၢၢ်န့ၣ် ကီၢ်သူလ့ၤန့ၣ် ပကနၢ်ဟူပကထါမံၤလီၤ. သၢဘျီန့ၣ်ဒုးအိၣ်ထီၣ်သးတသ့လၢၤဘၣ်တန့ၢ်လၢၤဘၣ်. KTLA န့ၣ် အိၣ်တီၢ်ကထါမံၤလီၤ. အဃိန့ၣ်ခိၣ်နၢ်လၢ စးထီၣ်လၢသုးက့ခိၣ်ဒီးဆူအဖီခိၣ်န့ၣ်နီၤ, သုးရ့ၣ်ခိၣ်သုးက့ခိၣ် KTLA အခိၣ်နၢ်န့ၣ် သုကဘၣ်ကတီၤဃာ်သုးမုၢ်သံၣ်ဘိ, သုကတီၤမ့ၢ်တသ့ဘၣ်ဒုန့ၣ် အဝဲန့ၣ်ဒုန့ၣ် လၢခံကတၢၢ်လီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိ, ဒီးဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ မ်သုကဘၣ်မုာ်ထီဘိတက့ၢ်နီၤ.